နွံတနွံန့ၣ် မ့ၢ်ဝဲဒၣ်ခူဝ့ၡၢၣ်သရၣ်သမါအမုၢ်နံၤလီၤ. အဃိသတး ပအိၣ်ဒီးသမံသရၣ်လီၤဆီတဂၤန့ၣ်လီၤ. သးအိၣ်ဒုးသ့ၣ်ညါလၢသရၣ်လၢကဟ့ၣ်ပှၤတၢ်ကစီၣ် မ့ၢ်ဝဲဒၣ်သရၣ်ဂ့ၢ်ကပီၤန့ၣ်လီၤ. အဝဲမ့ၢ်သရၣ်သိၣ်လိတၢ်လၢ ယွၤဂ့ၢ်ပီညါဖၠၣ်စိမိအင်းစိန်န့ၣ်လီၤ. အဃိန့ၣ် ဆၢကတီၢ်လၢအိၣ်လီၤတဲာ် ပကဟ့ၣ်တ့ၢ်တၢ်ဆၢကတီၢ်ဆူသရၣ်ဂ့ၢ်ကပီၤအစုပူၤန့ၣ်လီၤ. နံၤလၢအဂ့ၤ, တၢ်ဘျုးဒိၣ်မးလီၤ. စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤတၢ်ခွဲးတၢ်ယာ် လၢဆၢကတီၢ်နၣ်ရံၣ်ခဲအံၤ လၢပကထံၣ်လိာ်ပသး ဒီးရ့လိာ်သကိးပသးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝဲအံၤန့ၣ်လီၤ. တနွံညါအံၤ ဒ်ပသ့ၣ်ညါတ့ၢ်လံအသိး မ့ၢ်ဝဲဒၣ်ပပှၤကညီဘျၢထံခဝ့ၡၢၣ် သရၣ်သမါမုၢ်နံၤန့ၣ်လီၤ. ဒီးယနီၢ်ကစၢ်ဒၣ်ယဲ သရၣ်သမါဝဲၤကျိၤ အဝဲသုးကျဲၤန့ၢ်ယၤ ဒီးဆှၢယၤဆူ ပတၢ်အိၣ်ဖှိၣ်တဖုအံၤ, ဒီးတၢ်အိၣ်ဖှိၣ်တဖုအံၤ တူၢ်လိာ်ယၤ ဒီးဟ့ၣ်ယၤတၢ်ခွဲးတၢ်ယာ်လၢယကစံးထီၣ်ရၤလီၤဘၣ် ကစၢ်ယွၤအကလုၢ်ကထါ လၢကတီၢ်နၣ်ရံၣ်ခဲအံၤအဃိ ပစံးဘျုးဘၣ်ပတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးန့ၣ်လီၤ. ဒီးဒိၣ်အါ လၢသရၣ်သမါဝဲၤကျိၤအခၢၣ်စးန့ၣ် တနွံညါအံၤန့ၣ် ပတၢ်အိၣ်ဖှိၣ်တဖုသုးကျဲၤ ဒီးပာ်လီၤဆီန့ၢ်ဝဲဒၣ်မုၢ်နံၤတနံၤအံၤ လၢပကမၤလၤကပီၤသကိးကစၢ်ယွၤ ဒီးပကမၤန့ၢ်ဝဲဒၣ် သရၣ်သမါမုၢ်နံၤ ဒီးမ့ၢ်ဝဲဒၣ်တၢ်မၤလၤကပီၤက့ၤပသရၣ်သမါသ့ၣ်တဖၣ် ဒီးတၢ်ရဲၣ်တၢ်ကျဲၤဝဲအံၤန့ၣ်န့ၣ် သုတူၢ်လိာ်ဒီးသုမၤန့ၢ်ဝဲဒၣ်လၢသုတၢ်အိၣ်ဖှိၣ်အဃိသတးဒီး လၢသရၣ်သမါဝဲၤကျိၤအခၢၣ်စးစ့ၢ်ကီး သးအိၣ်စံးဘျုးဘၣ်တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးန့ၣ်လီၤ. ဆိန့ၣ် လၢတနံၤညါအံၤ ဒ်မ့ၢ်ဝဲဒၣ် ပသရၣ်သမါဝဲၤကျိၤမုၢ်နံၤအဃိသတးဒီး ယအဲၣ်ဒိးသးအိၣ်ပာ်ဖျါထီၣ်က့ၤဝဲဒၣ်သရၣ်သမါဝဲၤကျိၤအတၢ်ပာ်ဖျါန့ၣ်လီၤ. သရၣ်သမါဝဲၤကျိၤ မ့ၢ်ဝဲဒၣ် ဝဲၤကျိၤတခါလၢဘၣ်ထွဲဒီးပဝဲပှၤကညီဘျၢထံခဝ့ၡၢၣ်န့ၣ်လီၤ. စးထီၣ်လၢ 1975 နံၣ် ဘၣ်တၢ်စးထီၣ်ဃုထၢ ဒီးဘၣ်တၢ်သုးကျဲၤအီၤလၢသရၣ်သမါကရၢမိၢ်ပှၢ်, သရၣ်သမါကရၢမိၢ်ပှၢ်န့ၣ် စးထီၣ်ကဲဝဲဒၣ်လၢ 1975 နံၣ်, ဒီးအဝဲစးထီၣ်ဘၣ်တဆီဘၣ်တဆီလၢ သရၣ်သမါကရၢမိၢ်ပှၢ်အသိး, ဒီးစးထီၣ်ဖဲ 2005 နံၣ်န့ၣ် အက့ၢ်အဂီၤန့ၣ် ဘၣ်တၢ်ဆီတလဲက့ၤအီၤဆူသရၣ်သမါဝဲၤကျိၤန့ၣ်လီၤ. ဖဲပတဲဝဲဒၣ်လၢပှၤကညီဘျၢထံခဝ့ၡၢၣ်သရၣ်သမါသ့ၣ်တဖၣ်န့ၣ် မတၤရၢပာ်လဲၣ်န့ၣ် တၢ်အိၣ်ဖှိၣ်သရၣ်သရၣ်မုၣ်တဖၣ်, ပှၤမၤတၢ်သးခုကစီၣ်သရၣ်သရၣ်မုၣ်တဖၣ်, ပှၤတၢ်မၢဖိတဖၣ်, လံာ်စီဆှံကၠိသရၣ်သရၣ်မုၣ်တဖၣ်, ပှၤမၤတၢ်လၢဝဲၤဒၢးလၢကီၢ်ပယီၤဘျၢထံခဝ့ၡၢၣ်, ပှၤကညီဘျၢထံခဝ့ၡၢၣ်, ဒီးတုၤလၢကီၢ်တဖၣ် အဝဲၤဒၢးခိၣ်နၢ်ပှၤဘၣ်မူဘၣ်ဒါတဖၣ်, ဒီးသရၣ်သမါတဖၣ်လၢအိၣ်ဘှံးက့ၤလၢဝဲၤဒၢးဒီးကၠိမူဒါသနာ်က့ အိၣ်ဆၢထၢၣ်ဒံးလၢယွၤအတၢ်မၤပူၤတဖၣ်န့ၣ်လီၤ. ဒီးစးထီၣ်လၢ 2000 နံၣ်န့ၣ် ပဝဲၤကျိၤဝဲအံၤ ဖဲန့ၣ်အခါဒ်သရၣ်သမါကရၢမိၢ်ပှၢ်န့ၣ် အဝဲအိၣ်ဒီးတၢ်ထံၣ်စိ ဒ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ် မၤဝဲဒၣ်ပၢ်မုၢ်နံၤမိၢ်မုၢ်နံၤ ဒီးဖိသၣ်မုၢ်နံၤတဖၣ်အသိး သရၣ်သမါသ့ၣ်တဖၣ်စ့ၢ်ကီး ကြၢးလၢတၢ်မၤလၤကပီၤအီၤခီဖျိလၢမုၢ်နံၤတနံၤအံၤ ဒီးဖဲ 2000 နံၣ်န့ၣ် ဘၣ်တၢ်စးထီၣ်မၤအီၤန့ၣ်လီၤ. ဒီးဖဲလါ June တလါညါအံၤ 4 နွံတနွံန့ၣ် ပာ်လီၤဝဲဒၣ် တၢ်ဆၢကတီၢ်လၢကမ့ၢ်ဝဲဒၣ် သရၣ်သမါမုၢ်နံၤအံၤန့ၣ်လီၤ. ဒီးလၢမုၢ်နံၤတနံၤအံၤန့ၣ်န့ၣ် ဝဲၤကျိၤဝဲအံၤန့ၣ်န့ၣ် အဝဲသုးကျဲၤဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ် ဒီးဆှၢလီၤဝဲဒၣ်ခၢၣ်စးသ့ၣ်တဖၣ်လၢကီၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် လၢကရ့လိာ်သးလၢတၢ်အိၣ်ဖှိၣ်သ့ၣ်တဖၣ် ခီဖျိတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်ပညိၣ်လၢပမၤဝဲဒၣ်သရၣ်သမါမုၢ်နံၤဝဲအံၤန့ၣ်န့ၣ် အိၣ်ဝဲဒၣ်သၢခါန့ၣ်လီၤ. တၢတခါန့ၣ်မ့ၢ်ဝဲဒၣ်သရၣ်သမါသ့ၣ်တဖၣ် ကသ့ပာ်ကဲဒီးပာ်လုၢ်ပာ်ပှ့ၤအတၢ်မ့ၢ်တၢ် ဒီးယွၤအတၢ်ကိၢ်, ခံခါတခါန့ၣ် သရၣ်သမါသ့ၣ်တဖၣ် ကသးခုဘၣ်လၢယွၤအတၢ်မၤပူၤ, ဒီးသၢခါတခါန့ၣ် တၢ်အိၣ်ဖှိၣ်ဖိဒီးသရၣ်သမါသ့ၣ်တဖၣ် အတၢ်ရ့လိာ်မုာ်လိာ်ကဂ့ၤအါထီၣ်ဝဲအဂီၢ်န့ၣ်လီၤ. ဒ်တၢ်ပညိၣ်အိၣ်ဝဲအသိး ပဝဲၤကျိၤဝဲအံၤန့ၣ်န့ၣ် မၤဘၣ်တၢ် ဒီးပထံၣ်ဘၣ်ဝဲဒၣ်လၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒီးသရၣ်သမါသ့ၣ်တဖၣ် အတၢ်ပာ်လုၢ်ပာ်ပှ့ၤသ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဝဲအဃိသတးဒီး ပစံးသ့လၢမ့ၢ်တၢ်ရဲၣ်တၢ်ကျဲၤလၢအဂ့ၤအဃိသတးဒီး ပစံးဘျုးဘၣ်ပတၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ် ဒီးပဝဲသ့ၣ်ပဝဲဝဲကျိၤလၢမုၢ်နံၤတနံၤအံၤအဂီၢ်န့ၣ်လီၤ. ဒီး 2025 နံၣ်အဂီၢ်န့ၣ် သးအိၣ်ပာ်ဖျါထီၣ်ဝဲဒၣ် သရၣ်သမါဝဲၤကျိၤအတၢ်ပာ်ဖျါဖုၣ်ကိာ်န့ၣ်လီၤ. တၢ်ကတိၤလၢညါမ့ၢ်ယွၤအဘျုးအဖှိၣ်အဃိ ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ယွၤမၤတၢ်ဒိၣ်လၢပဂီၢ်, ပတုၤဃီၤကဒီးဆူ 2025 နံၣ်လၢ ပမၤဘၣ်ဒ်ယွၤအတၢ်မၤလၢဘၣ်ထွဲဒီးသရၣ်သမါဝဲၤကျိၤအံၤန့ၣ်လီၤ. သးအိၣ်ပာ်ဖျါသရၣ်သမါဝဲၤကျိၤအတၢ်ပာ်ဖျါသ့ၣ်တဖၣ်ဒ်လာ်အံၤအသိးန့ၣ်လီၤ. လၢလံာ်နီၤလီၤသ့ၣ်တဖၣ်အပူၤဒုအိၣ်ဒီးတၢ်ပာ်ဖျါ ဘၣ်ဆၣ်သနာ်က့ ယကပာ်ဖျါတၢ်ဖုၣ်ကိာ်န့ၣ်လီၤ. သရၣ်သမါဝဲၤကျိၤလၢပှၤကညီဘျၢထံခဝ့ၡၢၣ် ပှၤမၤသကိးတၢ်လၢာ်ဆၢလၢာ်ကတီၢ်သ့ၣ်တဖၣ်မ့ၢ်ဝဲဒၣ် ပှၤနဲၣ်တၢ်သရၣ်ဒိၣ်စၢ်ဟ့ၣ်ဂ့ၤ, တၢ်ရဲၣ်တၢ်ကျဲၤမူဒါခိၣ်သရၣ် Jeffrey Lin, ဒီးလံာ်လဲၢ်မူဒါခိၣ်သရၣ်မုၣ် Patricia သ့ၣ်တဖၣ်န့ၣ်လီၤ. ဒ်န့ၣ်အသိးအဝဲသ့ၣ်မၤသကိးတၢ်ဒီးကီၢ်သရၣ်သမါဝဲၤကျိၤသ့ၣ်တဖၣ်လၢအလီၢ်ကျဲသနၢၣ်ဒၣ်ဝဲန့ၣ်လီၤ. တၢ်အိၣ်ဖှိၣ်ရိဖှိၣ်ဒီးကမံးတံာ်ဆၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မၤဘၣ်ဝဲဒၣ် ဝဲၤကျိၤကမံးတံာ်တၢ်အိၣ်ဖှိၣ်သ့ၣ်တဖၣ် ခံဘျီ, ဒီးတကးဒံးဘၣ်လၢ သရၣ်သမါဝဲၤကျိၤပူၤန့ၣ်အိၣ်စ့ၢ်ကီးဒီးကမံးတံာ်ဆၣ်သ့ၣ်တဖၣ် ဒ်မ့ၢ်ဝဲဒၣ်လံာ်လဲၢ်ကမံးတံာ်ဆၣ်, ကျိၣ်စ့ကမံးတံာ်ဆၣ်, တၢ်သိၣ်လိမၤဒိးကမံးတံာ်ဆၣ်သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်မၤဘၣ်စ့ၢ်ကီးဝဲဒၣ် ဃုာ်ဒီးပှၤကညီဘျၢထံခဝ့ၡၢၣ် လၢဘၣ်ထွဲဒီးတၢ်စူၢ်တၢ်နာ်ဒီးတၢ်မူထွဲမၤထွဲကမံးတံာ် Faith and Order Committee န့ၣ်လီၤ. ဒ်န့ၣ်အသိး လၢတၢ်မၤလိဒီးတၢ်ရဲၣ်တၢ်ကျဲၤလၢသရၣ်သမါဝဲၤကျိၤသ့ၣ်တဖၣ်မၤဝဲန့ၣ် အဝဲသ့ၣ်တဖၣ်မၤသကိးဘၣ်ဝဲဒီးကီၢ်တဖၣ်တၢ်အိၣ်ဖှိၣ်တဖၣ် ဘၣ်ဃးဒီးတၢ်စူၢ်တၢ်နာ်ဒီးတၢ်မူထွဲမၤထွဲ တၢ်မၤလိတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးလၢကီၢ်အပတီၢ် ဒီးတၢ်အိၣ်ဖှိၣ်အပတီၢ်သ့ၣ်တဖၣ် ဒ်အလီၢ်အိၣ်ဝဲအသိးန့ၣ်လီၤ. ဖဲမဟါကတနံၤဒု အဝဲသ့ၣ်မၤဘၣ်ဝဲဒၣ်လၢကီၢ်ယဲၢ်ဘ့ၣ်န့ၣ်လီၤ. တကးဒံးဘၣ် 3 လါတဘျီ လါခီၣ်ထံးတနွံမုၢ် 4 နံၤ ဟါခီ 7 နၣ်ရံၣ်တုၤလၢ 9 နၣ်ရံၣ်န့ၣ် အဝဲသ့ၣ်မၤဝဲဒၣ်တၢ်မၤလိ ခီဖျိလၢ Zoom Cloud Meeting ဒီးမဟါကတနံၤန့ၣ် အဝဲသ့ၣ်မၤဘၣ်ဝဲဒၣ်လွံၢ်ဘျီန့ၣ်လီၤ. ဒီးလီၤလီၤဆီဆီ မဟါကတနံၤ 2025 နံၣ် လါ November 5 သီတုၤလၢ 9 သီန့ၣ် သရၣ်သမါဝဲၤကျိၤပှဲၤထီၣ်အနံၣ် 50 Jubilee ဒီးကီၢ်ကးခီလဲ 28 ဘျီတဘျီတၢ်ရဲၣ်တၢ်ကျဲၤန့ၣ် မၤသကိးဘၣ်ဝဲဒၣ်ဖဲကီၢ်ဟီကတး ဟီကတးဝ့ၢ်န့ၣ်လီၤ. ဖဲန့ၣ်န့ၣ် ပှၤဟဲထီၣ်အိၣ်ဝဲဒၣ် 201 ဂၤန့ၣ်လီၤ. ပသ့ၣ်ညါဘၣ်ဝဲလၢပသရၣ်သမါဝဲၤကျိၤ ကစၢ်ယွၤဆှၢခီဖျိအီၤတုၤလီၤလၢအနံၣ် 50 ဒီးစးထီၣ်လၢ 1975 နံၣ်တုၤလၢ 2025 နံၣ်န့ၣ် သရၣ်သမါဝဲၤကျိၤကမံးတံာ်ဖိလၢအမၤဒံးတၢ် အိၣ်ဝဲဒၣ်အဂၤ 70 မၤလၤကပီၤဘၣ်အီၤ အဝဲန့ၣ်မ့ၢ်တၢ်သးခုဒိၣ်မးန့ၣ်လီၤ. ဒ်န့ၣ်အသိး လွံၢ်ခါတခါန့ၣ် တၢ်ထုးထီၣ်လံာ်လဲၢ်ဒီးတၢ်အပီးအလီ ပထံၣ်ဘၣ်လၢသရၣ်သမါဝဲၤကျိၤ အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ထုးထီၣ်လံာ်လဲၢ် လၢတၢ်အိၣ်ဖှိၣ်သ့ၣ်တဖၣ်ကဖးဘၣ်ဝဲ ဒ်န့ၣ်အသိး တၢ်အိၣ်ဖှိၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးတၢ်ရဲၣ်တၢ်ကျဲၤအဂုၤအဂၤသ့ၣ်တဖၣ်အပူၤန့ၣ် တၢ်ပီးတၢ်လီလၢအလိၤသ့ၣ်တဖၣ်န့ၣ် ထုးထီၣ်ဘၣ်ဝဲ ဒ်မ့ၢ်ဝဲဒၣ်တၢ်ဖျီလံာ်အုၣ်သး တၢ်ဒိးဘျၢထံလံာ်အုၣ်သး လံာ်ထူလံာ်စ့ တၢ်အိၣ်ဖှိၣ်ဖိ ဖိလံာ်စရီအလံာ် တၢ်အိၣ်ဖှိၣ်တၢ်ပၢတၢ်ဆှၢ တၢ်အိၣ်ဖှိၣ်လံာ်နဲၣ်ကျဲ တၢ်အိၣ်ဖှိၣ်တၢ်ပရၢ ဒီးလံာ်စီဆှံသိၣ်လိပှၤမနုၤလဲၣ်, တၢ်ဖျီအလံာ်ဘိးဘၣ်သ့ၣ်ညါ တၢ်လၢပစူၢ်ပနာ် လံာ်တၢ်မၤစၢၤ တၢ်ဖးလံာ်စီဆှံ မုၢ်ခီၣ်ထံးနံၤဒီးအိၣ်ဘှံးနံၤတၢ်လီၤဆီ ကီၢ်ကးခီလဲတဖၣ်အစၢလၢတၢ်အိၣ်ဖှိၣ်အမူဒါအဂီၢ်, တၢ်ဒိးပာ်စုလံာ်အုၣ်သး, တၢ်တ့တၢ်ဖျီလံာ်အုၣ်သးအကု, တၢ်တ့တၢ်ဖျီဆၢက့ၤဟ့ၣ်လၤကပီၤ, တၢ်ဒိးဘျၢထံလံာ်အုၣ်သးအကု, တၢ်ဒိးပာ်စုလံာ်အုၣ်သးအကုသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပှၤကညီဘျၢထံခဝ့ၡၢၣ်သရၣ်သမါမုၢ်နံၤစ့ၢ်ကီး ပမၤဘၣ်ဝဲဒၣ်လၢမဟါကတနံၤ 4 နံၤတနွံ လါ June 4 နံၤတနွံ ဖဲ 22 သီ 6 လါ 2025 နံၣ် ဒီးဆှၢလီၤဘၣ်ဝဲဒၣ် ခၢၣ်စး 250 လၢတၢ်အိၣ်ဖှိၣ်အဖှိၣ် 250 ဒီးပထံၣ်ဘၣ်ဝဲဒၣ်လၢ တၢ်အိၣ်ဖှိၣ်သ့ၣ်တဖၣ်တူၢ်လိာ်ဘၣ်န့ၢ်ဝဲဒၣ်ဒီးမၤန့ၢ်ဝဲဒၣ်, ဒီးတကးဒံးဘၣ်ပမၤဘၣ်စ့ၢ်ကီး လၢတၢ်ရၤလီၤသရၣ်သမါဝဲၤကျိၤအတၢ်ပာ်ဖျါဒီးတၢ်ကစီၣ်ခီဖျိလၢ YouTube ဒီးပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးပိာ်ထွဲထီၣ်အခံန့ၣ် သရၣ်သမါဝဲၤကျိၤအံၤမၤသကိးဘၣ်ထွဲဒီး ကီၢ်ပယီၤဘျၢထံခဝ့ၡၢၣ်သရၣ်သမါဝဲၤကျိၤလၢ MBC အပတီၢ်, ဒီးမၤသကိးဘၣ်ဝဲဒီးတၢ်အိၣ်ဖှိၣ်ရိဖှိၣ်တဖၣ် တၢ်မၤလိမၤဒိးအတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒ်န့ၣ်အသိး ပထံၣ်ဘၣ်ဝဲဒၣ်လၢသရၣ်သမါဝဲၤကျိၤလၢ ကီၢ်ပယီၤဘျၢထံခဝ့ၡၢၣ်မၤဝဲဒၣ်ညီလာခံ အတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ပှၤကညီဘျၢထံခဝ့ၡၢၣ်သရၣ်သမါလဲၤထီၣ်မၤဘၣ်ဝဲန့ၣ်လီၤ. ဒ်န့ၣ်အသိး ပထံၣ်ဘၣ်ဝဲဒၣ်လၢပသရၣ်သမါဝဲၤကျိၤအံၤ အဝဲသ့ၣ်ဆီၣ်ထွဲဝဲဒၣ် သရၣ်သမါသ့ၣ်တဖၣ်လၢယွၤကိးက့ၤအီၤဟံၣ်ဖိဃီဖိသ့ၣ်တဖၣ် ဒီးစးထီၣ်လၢ 2013 နံၣ်အံၤ အဝဲသ့ၣ်ဟ့ၣ်မၤဘူၣ်မၤတီၢ်ဝဲဒၣ်သရၣ်သမါ ဟံၣ်ဖိလၢအလဲၤပူၤကွံာ်သ့ၣ်တဖၣ်, ကစၢ်ယွၤကိးက့ၤအီၤသ့ၣ်တဖၣ်, ဟံၣ်ဖိဃီဖိသ့ၣ်တဖၣ်, ဒ်န့ၣ်အသိး အဝဲသ့ၣ်ခီဖျိလၢ Friend of Burma န့ၣ် အဝဲသ့ၣ်ဟ့ၣ်ဆီၣ်ထွဲဝဲဒၣ် ပှၤကညီဘျၢထံခဝ့ၡၢၣ်နဲၣ်ရွဲၣ်, ပှၤကညီဘျၢထံခဝ့ၡၢၣ် ခီဖျိ ပကတဲလဲၣ် Friend of Burma ဆီၣ်ထွဲခီဖျိပှၤကညီဘျၢထံခဝ့ၡၢၣ်နဲၣ်ရွဲၣ်အတၢ်သုးတၢ်ကျဲၤ ဒီးအဝဲကျိဝဲအံၤဆီၣ်ထွဲဘၣ်သရၣ်သမါ အသးအိၣ် 80 နံၣ်ဆူအဖီခိၣ် 155 ဂၤန့ၣ်လီၤ. ဒီးပစံးဘျုးဘၣ် ပသရၣ်သမါ ဒီးကီၢ်တဖၣ်တၢ်အိၣ်ဖှိၣ်သ့ၣ်တဖၣ် မိၢ်ပၢ်တဂၤဘၣ်တဂၤလၢ အဝဲသ့ၣ်ဆီၣ်ထွဲမၤစၢၤပှၤလၢ ပဝဲၤကျိၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးဝဲၤကျိၤအိၣ်စ့ၢ်ကီးဒီး ဝဲၤကျိၤ ပကတဲလၢတၢ်မၢလီၢ်တတီၤ အိၣ်ဝဲဒၣ်လၢ ကီၢ်ပံာ်သးဝးဒံးလသး ကိကဝီၤ တရူးမီၢ်ပျီတၢ်မၢလီၢ် ဒီးအဝဲအိၣ်ဒီးတၢ်မၢဖိစးထီၣ်ဖဲ 2022 နံၣ် ဒီးမၤဘၣ်ဝဲဒၣ်တၢ်သးခုကစီၣ်န့ၣ်လီၤ. ဒီးဆူမဲာ်ညါတၢ်ဖံးတၢ်မၤလၢ ပပှၤကညီဘျၢထံခဝ့ၡၢၣ်ကမၤဝဲဒၣ် ဘၣ်ဃးဒီးနံၣ် 121 တၢ်ထူၣ်ဖျဲး သၢပတီၢ်တပတီၢ်စ့ၢ်ကီး သရၣ်သမါဝဲၤကျိၤမၤသကိးဘၣ်တၢ်ဒီးကရူၢ်သၢ လၢကိးဝဲဒၣ်လၢတၢ်ဒုးဆူၣ်ထီၣ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ ဒ်ကရူၢ်ခိၣ် ဒီးကရူၢ်ခံတၢ်သုးထီထီၣ်ခိၣ်နၢ်တၢ်သ့တၢ်ဘၣ် တၢ်ရဲၣ်တၢ်ကျဲၤဒ်ကရူၢ်ဖိအသိးန့ၣ်လီၤ. အဃိသတးဒီးလၢခံကတၢၢ်န့ၣ် ပမၤသကိးဘၣ်ယွၤတၢ်ဖံးတၢ်မၤခီဖျိသရၣ်သမါဝဲၤကျိၤအံၤ ပှဲၤဒီးယွၤတၢ်ဆိၣ်ဂ့ၤတဖၣ်န့ၣ်လီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ကလုာ်ကလုာ်ဘၣ်ဆၣ် ယွၤအဘျုးအဖှိၣ်အဃိ ပဆၢထၢၣ်ဘၣ်ဒံး မၤသကိးဘၣ်ဒံး လၢယွၤအတၢ်မၤပူၤအံၤန့ၣ်လီၤ. ဆၢမုၢ်လၢ်လၢပကလဲၤသကိးဃူဃူ မၤသကိးဃူဃူလၢသးတဖျၢၣ်ဃီ ခီဖျိတၢ်ထုကဖၣ် တၢ်မၤဘူၣ်မၤတီၢ် ဒီးတၢ်ဟ့ၣ်လီၤသးန့ၣ်လီၤ. စံးဘျုးဘၣ်ကီၢ်ဒီးတၢ်အိၣ်ဖှိၣ်ကိးဖုဒဲး ဒီးဒီပုၢ်ဝဲၢ်သူၣ်အိၣ်သးအိၣ်တၢ်ကိးဂၤဒဲးလၢတၢ်ခဲလၢာ်အဖီခိၣ်လီၤ. ဆှၢထီၣ်ပှဲၤဒီးတၢ်ယူးယီၣ်အါ Reverend Doctor Christopher Day ပှၤပၢၤလီၢ်ဆ့ၣ်နီၤ သရၣ်ဒိၣ်စၢ်ဟ့ၣ်ဂံၢ် ပှၤနဲၣ်တၢ်သ့ၣ်တဖၣ်န့ၣ်လီၤ. ဒီးပပာ်ဖျါထီၣ်ဝဲဒၣ် ပသရၣ်သမါဝဲၤကျိၤမုၢ်နံၤဝံၤဒီး ဒ်ပအိၣ်ဒီးတၢ်ရ့လိာ်ပသးလၢမုၢ်တနံၤညါအံၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤပူၤန့ၣ် ပအိၣ်ဒီးတၢ်ဟ့ၣ်ဂံၢ်ဘါသကိးသးလၢကစၢ်ယွၤအကလုၢ်ကထါ ဒီးတနံၤညါအံၤ သရၣ်သမါဝဲၤကျိၤမုၢ်နံၤန့ၣ် သရၣ်သမါဝဲၤကျိၤ ဃုထၢပာ်လီၤဝဲဒၣ်တၢ်တိာ်ထူ မ့ၢ်ဝဲဒၣ် ခရံာ်ဒီးအတၢ်အိၣ်ဖှိၣ်အဂီၢ်, ခရံာ်ဒီးအတၢ်အိၣ်ဖှိၣ်အဂီၢ်န့ၣ်လီၤ. ပမုၢ်က ပသးဝံၣ်ဝဲဒၣ်တၢ်သးဝံၣ် ခရံာ်ဒီးအတၢ်အိၣ်ဖှိၣ်အဂီၢ်, တၢ်သးဝံၣ်ဝဲအံၤညီနုၢ်ပသးဝံၣ်, ယသ့ၣ်နီၣ်က့ၤဝဲဒၣ်လၢ ယနီၢ်ဆံးဆံးဘၣ်နီၤ, ယဒိၣ်ထီၣ်ဘၣ်လၢ လံာ်စီဆှံကၠိကရၢၢ်ပူၤ, ဒီးဖဲန့ၣ်ညီနုၢ် ပဘါသကိးတၢ်ဒီး seminary တၢ်အိၣ်ဖှိၣ် ဟါခီစံးအံၤတၢ်ရဲၣ်တၢ်ကျဲၤန့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ် ပသးဝံၣ်ဝဲဒၣ် တၢ်သးဝံၣ်မီထိၣ်လၢမ့ၢ်ဝဲဒၣ် ခရံာ်ဒီးတၢ်အိၣ်ဖှိၣ်အဂီၢ်ဘၣ်နီၤ. အဃိသတးဒီး ပသ့ၣ်ညါဘၣ်လၢ တၢ်သးဝံၣ်တယုၢ် ခီဖျိလၢတၢ်သးဝံၣ်တယုၢ်ဝဲအံၤန့ၣ်န့ၣ် ပမၤသကိးတၢ်လၢတၢ်အိၣ်ဖှိၣ်ပူၤန့ၣ် တမ့ၢ်လၢပမၤလၢပှၤကညီတၢ်ကရၢကရိဘၣ်, မ့ၢ်ဝဲဒၣ်လၢခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ်လီၤ. ဒ်န့ၣ်အသိး ယဒိၣ်ထီၣ်ဘၣ်တဆီဘၣ်တဆီလၢတၢ် ပကတဲဒ်လဲၣ် တၢ်အိၣ်ဖှိၣ်အတၢ်ကရၢကရိသ့ၣ်တဖၣ်အပူၤဒီး ယဒိၣ်ထီၣ်တစုဒု ယဘျၢထံ ယတၢ်အိၣ်ဖှိၣ်ဘၣ်ထွဲဒီး ခိကညီဘျၢထံတၢ်အိၣ်ဖှိၣ် ဒီးလၢသးစၢ်အပတီၢ်အသိးမ့ၢ်ဂ့ၤ, လၢတၢ်အိၣ်ဖှိၣ်ဖိဒီးသရၣ်အပတီၢ်အသိးမ့ၢ်ဂ့ၤ, ယမၤသကိးဘၣ်တၢ်လၢတၢ်အိၣ်ဖှိၣ်ပူၤဒီး ယပလၢၢ်ဘၣ်လၢ တၢ်အိၣ်ဖှိၣ် မ့ၢ်တၢ်ကရၢကရိတခါလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်အိၣ်ပာ်ဖှိၣ်သးလၢပကလီၣ်ဖျါထီၣ်သကိး ကစၢ်ခရံာ်လၢအမူဝဲလၢဟီၣ်ခိၣ်ဝဲအံၤန့ၣ်လီၤ. အဃိသတးဒီး တနံၤညါအံၤ တၢ်တိာ်ထူလၢ ခရံာ်ဒီးတၢ်အိၣ်ဖှိၣ်အဂီၢ် မ့ၢ်တၢ်တိာ်ထူလၢအဂ့ၤလၢ ပကဘၣ်ဒုးသ့ၣ်နီၣ်ထီၣ်လိာ်သကိးပသး တမ့ၢ်ထဲလၢ ပတဲလၢသရၣ်သမါသ့ၣ်တဖၣ်ဧိၤဘၣ်, မ့ၢ်စ့ၢ်ကီးဝဲဒၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢပတၢ်ဘၣ်ထွဲလၢတၢ်အိၣ်ဖှိၣ် ပကခံကွၢ်စီကွၢ်က့ၤ ဒီးပတၢ်မၤသကိးတၢ်လၢတၢ်အိၣ်ဖှိၣ် မ့ၢ်တၢ်ဒ်လဲၣ်န့ၣ် ပကခံကွၢ်စီကွၢ်က့ၤအဂီၢ်န့ၣ်လီၤ. ပမ့ၢ်ကွၢ်မုၢ်မဆါတနံၤညါအံၤ ပအိၣ်မူလၢဟီၣ်ခိၣ်လၢ ဘၣ်တၢ်ဒိၣ်ဘၢပှၤလၢတၢ်ဆိကမိၣ်ဆိကမးလၢပကိးဝဲဒၣ်လၢ secularism မ့ၢ်ဂ့ၤ, individualism မ့ၢ်ဂ့ၤမ့ၢ်နီၤ, ပတၢ်ဘၣ်ထွဲန့ၣ် ပအိၣ်မူဒ်နီၣ်ထိၣ်လၢအိၣ်လၢဟီၣ်ခိၣ်အသိး, ဟီၣ်ခိၣ်နီၣ်ထိၣ်သ့ၣ်တဖၣ် ဒိၣ်ဘၢပှၤတကးဒံးဘၣ် ပအိၣ်မူန့ၣ် ပဝဲသ့ၣ်တဖၣ်န့ၣ် ပအိၣ်မူလၢတၢ်ဒိၣ်ထီၣ်လဲၤထီၣ်အဆၢကတီၢ်ဒီး ပဝဲသ့ၣ်တဖၣ်န့ၣ် ပဃုဝဲဒၣ် ပတဲလၢ personal success မ့ၢ်နီၤ, ပနီၢ်တဂၤ ပတၢ်ဘၣ်ဘျုးဘၣ်ဖှိၣ် ပတၢ်မၤန့ၢ်မၤနၢၤသ့ၣ်တဖၣ်, ဒီးပတၢ်ဘၣ်ထွဲလၢသူၣ်ဂ့ၤသးကျိၤတကပၤန့ၣ် တဘျီတခီၣ်န့ၣ် တၢ်လၢလီၤဘၣ်ယိၣ်သ့ၣ်တဖၣ်အိၣ်ဝဲဒၣ်. ပှၤတနီၤနီၤတဲဝဲဒၣ်လၢ ပသူၣ်ဂ့ၤသးကျိၤသ့ၣ်တဖၣ်မ့ၢ်တၢ်လၢအဂ့ၤလီၤ. ပဖးလံာ်စီဆှံ, ပဘါထုကဖၣ် ပအဲၣ်ကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်သနာ်က့ တၢ်အိၣ်ဖှိၣ်ဒုတလိၣ်လၢပဂီၢ်လၢၤဘၣ်. ပထံၣ်ဘၣ်တၢ်လီၤသးအုးလၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါ လၢဆိကမိၣ်ဝဲဒၣ်လၢ တၢ်လၢတၢ်အိၣ်ဖှိၣ်န့ၣ်တလိၣ်လၢၤဘၣ်. တဲဝဲဒၣ်လၢအဲၣ်ဝဲဒၣ်တၢ်ကစၢ်ယ့ၣ်ၡူးခရံာ် ဘၣ်ဆၣ်သနာ်က့ တၢ်အိၣ်ဖှိၣ်လၢကစၢ်ယ့ၣ်ၡူးခရံာ်သူၣ်လီၤဝဲန့ၣ်န့ၣ် တအဲၣ်ဝဲဒၣ်. နအဲၣ်ကစၢ်ယ့ၣ်ၡူးခရံာ် နတအဲၣ်တၢ်အိၣ်ဖှိၣ်န့ၣ် အခီပညီကအိၣ်စီဒီဧါ. ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဒိၣ် 14 အဆၢဖိ 12 ဒ်ဖးမုၢ်ကၢၢ် ပသရၣ်မုၣ်ဖးပာ်ဖျါအသိးန့ၣ် ပကထံၣ်ဘၣ်ဝဲဒၣ် စီၤပီလူးကွဲးဝဲဒၣ်လံာ်ပရၢဆူကရံၣ်သူးတၢ်အိၣ်ဖှိၣ်. ပမ့ၢ်ကွၢ်ကရံၣ်သူးတၢ်အိၣ်ဖှိၣ်ဝဲအံၤန့ၣ်န့ၣ် မ့ၢ်တၢ်အိၣ်ဖှိၣ်တဖုလၢအမံၤဟူသၣ်ဖျါလၢလံာ်စီဆှံအသီကတီၢ်, အဝဲအိၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဆူၣ်သးဆူၣ်လၢအဝဲသ့ၣ်အလီၢ်ကျဲသနၢၣ်ဒၣ်ဝဲ အိၣ်ဒီးတၢ်လၢအဝဲသ့ၣ် ပကကိးဝဲဒၣ်လၢသးစီဆှံအတၢ်ဟ့ၣ်မ့ၢ်နီၤ spiritual gift သ့ၣ်တဖၣ်, ဒီးသူၣ်ဂ့ၢ်သးကျိၤအတၢ်ဘူၣ်ထီၣ်ဘါထီၣ်, အဝဲသ့ၣ်အနီၢ်ကစၢ်ဒၣ်ဝဲန့ၣ်န့ၣ် ပမ့ၢ်ကွၢ်စီၤပီလူးအတၢ်ကွဲးလၢ 1 ကရံၣ်သူးဝဲန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ပာ်ကဖၢလၢလိာ်သးလၢအိၣ်ဝဲဒၣ်ဒီး prophetic gift, အဝဲသ့ၣ်တဖၣ်န့ၣ် ပကတဲလၢ တမ့ၢ်ထဲလၢ prophetic gift မ့ၢ်နီၤ အဝဲသ့ၣ်တဲဝဲဒၣ်လၢ တၢ်ကတိၤလၢပျ့ၤကျိာ်သ့ၣ်တဖၣ်မ့ၢ်နီၤ. ဖဲန့ၣ်န့ၣ် ပထံၣ်ဘၣ်လၢစီၤပီလူးန့ၣ် ကမၢကမၣ်ဝဲဒၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ် အဝဲသ့ၣ်တဖၣ်န့ၣ် ပာ်ဒိၣ်ပာ်ကဲဝဲဒၣ်လၢ နကတိၤတၢ်လၢတၢ်ကတိၤလၢပျ့ၤကျိာ် အခြားသောဘာသာစကား အဒ်စၢ်မ့ၢ်ရၢမ့ၢ်နီၤ. အဃိသတးဒီးစီၤပီလူးန့ၣ် ဖဲန့ၣ်န့ၣ် ထံၣ်ဝဲဒၣ်လၢတၢ်အိၣ်ဖှိၣ်ဝဲအိၣ်ဒီးတၢ်သဘံၣ်ဘုၣ်သ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အနီၢ်ကစၢ်ဒၣ်ဝဲန့ၣ်န့ၣ် ပာ်ကဖၢလၢလိာ်သးလၢတၢ်သ့ၣ်တဖၣ်အံၤ, ဒီးအဝဲသ့ၣ်တဖၣ်န့ၣ် ဆိကမိၣ်လီၤတၢ်ထဲလၢအဝဲသ့ၣ်အနီၢ်ကစၢ်ဒၣ်ဝဲအဘျုးအဖှိၣ်အဂီၢ်, တဆိကမိၣ်လီၤအသးလၢအဝဲသ့ၣ်ဘၣ်ထွဲဒီးတၢ်အိၣ်ဖှိၣ် ဒ်တၢ်အိၣ်ဖှိၣ်ဖိအသိးဒီးကမၤသကိးတၢ်လၢ ပကတဲလၢ တၢ်သဆၣ်ထီၣ်လိာ်သကိးသးမ့ၢ်ဂ့ၤ, တၢ်ဒုးဒိၣ်ထီၣ်ထီထီၣ်လိာ်သကိးသးမ့ၢ်ဂ့ၤန့ၣ် အဂံၢ်စၢ်ဘါစၢ်. အဃိသတးဒီး ဖဲမုၢ်ကၢၢ်လံာ်စီဆှံဖဲ 1 ကရံၣ်သူး အဆၢဒိၣ် 14 အဆၢဖိ 12 န့ၣ် စီၤပီလူးကွဲးသဆၣ်ထီၣ်အခံဒီး အဝဲသ့ၣ်တဲဝဲဒၣ်လၢ ဒ်န့ၣ်အသိးသုဂဲၤလိာ်လၢသုကန့ၢ်ဘၣ် တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး ဂဲၤလိာ်အါတက့ၢ်လၢကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. သုဂဲၤလိာ်လၢသုကမၤန့ၢ် တၢ်လၢ spiritual gift သ့ၣ်တဖၣ် ဖဲမုၢ်ကၢၢ် other tongue နကတိၤတၢ်လၢပျ့ၤကျိာ်သ့ၣ်တဖၣ်, နကျဲးစၢးအသိးန့ၣ် ကျဲးစၢးလၢ တၢ်လၢသုကဘၣ်ကျဲးစၢးဒိၣ်န့ၢ်ဝဲန့ၣ်န့ၣ် မ့ၢ်သုကမၤထီၣ်မၤထီတၢ်အိၣ်ဖှိၣ်. ပမ့ၢ်ကွၢ်ဖဲခ့ခါစီကျိာ်န့ၣ် အဝဲတဲဝဲဒၣ်လၢ မ့ၢ်လၢသုသးစူၤဒိးန့ၢ်ဘၣ်သးစီဆှံအတၢ်ဟ့ၣ်အဃိ, သုကဘၣ်ဂုာ်ကျဲးစၢးအါန့ၢ်တၢ်အဂၤ လၢသုကသူအါထီၣ်တၢ်ဟ့ၣ်သ့ၣ်တဖၣ်လၢ အကမၤစၢၤတၢ်ဒုးဒိၣ်ထီၣ်ထီထီၣ်တၢ်အိၣ်ဖှိၣ်န့ၣ်လီၤ. သုမၤလၢသုကဒိးန့ၢ်သးအတၢ်ဟ့ၣ်သ့ၣ်တဖၣ်အလီၢ်န့ၣ် သုကဘၣ်ကျဲးစၢးအါထီၣ်လၢသုကမၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်န့ၣ်လီၤ. အဃိသတးဒီး တနံၤညါအံၤလၢ လံာ်စီဆှံတတီၤအံၤ ဒီးတၢ်တိာ်ထူဖီခိၣ်န့ၣ် သးအိၣ်ဆိကမိၣ်သကိးတၢ်နီၤဖးဖိခံဘီန့ၣ်လီၤ. တၢ်နီၤဖးဖိတၢတဘီန့ၣ်မ့ၢ်ဝဲဒၣ် ပကဘၣ်သ့ၣ်ညါပလုၢ်ပပှ့ၤန့ၣ်လီၤ. ပကဘၣ်သ့ၣ်ညါပလုၢ်ပပှ့ၤန့ၣ်လီၤ. မုၢ်မဆါတနံၤညါအံၤ ပထံၣ်ဘၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ကွၢ်ဆၢၣ်မဲာ်ဝဲဒၣ် တၢ်လၢပကိးဝဲဒၣ်လၢ spiritual identity crisis ပေါ့နော်, သူၣ်ဂ့ၢ်သးကျိၤအတၢ်မ့ၢ်တၢ် အတၢ်သဘံၣ်ဘုၣ် ပကွၢ်ဆၢၣ်, ယမ့ၢ်မတၤလဲၣ်. ပအိၣ်မူဘၣ်လၢတၢ်ဆၢကတီၢ်လၢတၢ်လဲၤထီၣ်လဲၤထီ, ပအိၣ်မူလၢတၢ်ချၢသ့ၣ်တဖၣ်, ပအိၣ်ဒီးတၢ်ဖံးတၢ်မၤသ့ၣ်တဖၣ်, ပမ့ၢ်မၤတၢ်လၢတၢ်ချၢန့ၣ် ပသ့ၣ်ညါလီၤ. ပှၤတဂၤန့ၣ်မ့ၢ်မၤတၢ်န့ၣ် အဝဲအနီၢ်ကစၢ်အတၢ်မ့ၢ်တၢ်သ့ၣ်တဖၣ်, အဝဲအ position သ့ၣ်တဖၣ်, အလီၢ်အလၤသ့ၣ်တဖၣ်, အ role သ့ၣ်တဖၣ်, နတၢ်ဝဲန့ၣ်အဖီခိၣ်န့ၣ် ပှၤကွၢ်နၤ, နမ့ၢ် ညွှန်ကြားရေးမှူး ဧါ, နမ့ၢ် နအိၣ်လၢလီၢ်လၤပတီၢ်ဒ်လဲၣ်န့ၣ် ပှၤကွၢ်နၤ, ဒီးနမူနဒါသ့ၣ်တဖၣ်အဖီခိၣ်န့ၣ်န့ၣ် တၢ်လၢနဘၣ်ဖံးတၢ်မၤတၢ်သ့ၣ်တဖၣ်န့ၣ်န့ၣ် န identity န့ၣ် အိၣ်ဖျါထီၣ် ဒီးပှၤပာ်နၤလၢန position သ့ၣ်တဖၣ်အဖီခိၣ်န့ၣ်လီၤ. ဒီးတၢ်ဝဲအံၤန့ၣ်န့ၣ် တမ့ၢ်ထဲလၢအိၣ်ဝဲဒၣ်လၢနီၢ်ခိအတၢ်ကရၢကရိသ့ၣ်တဖၣ်ဘၣ်. တုၤမ့ၢ်ဖဲက့ၤတုၤလၢတၢ်အိၣ်ဖှိၣ်အတၢ်ကရၢကရိန့ၣ်န့ၣ် အါစုအါဘျီ ပကဲတၢ်အိၣ်ဖှိၣ်ဖိလီၤ. ဘၣ်ဆၣ်သနာ်က့ ပကွၢ်လီၤပသး, ပကွၢ်လိာ်ပသး ဒီးပထိၣ်သတြီၤလိာ်သးဒီးပှၤဂုၤပှၤဂၤန့ၣ်လီၤ. ပကွၢ်လၢတၢ်အိၣ်ဖှိၣ်ပူၤန့ၣ် အဝဲဒၣ်လၢတၢ်အိၣ်ဖှိၣ်ပူၤန့ၣ် အိၣ်ဒီးမူဒါဝဲအလီၢ်အလၤဝဲအဃိသတးမၤတၢ်ဝဲအံၤလီၤ. အဝဲဒၣ် အိၣ်ဒီးအလီၢ်အလၤဝဲအံၤအဃိသတးဒီးမၤတၢ်ဝဲအံၤလီၤ. ပကွၢ်ပှၤမိၢ်လၢ position ဖီခိၣ်န့ၣ်လီၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်. နီၢ်နီၢ်တခီန့ၣ်န့ၣ် ပတၢ်မ့ၢ်တၢ်လၢပ identity န့ၣ် တသန့ၤထီၣ်အသးလၢ ပလီၢ်ပလၤလၢတၢ်အိၣ်ဖှိၣ်အပူၤလၢဘၣ်တၢ်ပာ်ပနီၣ်ပှၤသ့ၣ်တဖၣ်ဘၣ်. တၢ်လၢတၢ်အိၣ်ဖှိၣ်အပူၤန့ၣ် ပဝဲသ့ၣ်တဖၣ်န့ၣ် ပတၢ်မ့ၢ်တၢ်န့ၣ် အိၣ်ဒၣ်တမံၤလီၤ. မ့ၢ်ဒၣ်ပမ့ၢ်ဝဲဒၣ်ကစၢ်ခရံာ်အနီၢ်ခိန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 12 အဆၢဖိ 14 တုၤလၢ 18 န့ၣ် ယအဲၣ်ဒိးဖးဖျါထီၣ်လံာ်စီဆှံ, အဂ့ၢ်ဒ်အံၤ, နီၣ်မ့ၢ်အက့ၢ်အဂီၤတမံၤဧိၤ တမ့ၢ်ဘၣ်, တမ့ၢ်စ့ၢ်ကီးဘၣ်, မ့ၢ်အါမံၤလီၤ. ခီၣ်မ့ၢ်စံး, ယတမ့ၢ်စုဘၣ်ဒီး ယတဘၣ်ဃးဘၣ်ဒီးနီၣ်ဘၣ်န့ၣ်, မၤသးဒ်န့ၣ်ဒီး မ့ၢ်အတဘၣ်ဃးဒီးနီၣ်ဘၣ်ဧါ. ဒီးနၢ်မ့ၢ်စံး, ယတမ့ၢ်မဲာ်ဘၣ်ဒီး ယတဘၣ်ဃးဘၣ်ဒီးနီၣ်ဘၣ်န့ၣ်ဒီး, မၤသးဒ်န့ၣ်ဒီး မ့ၢ်အတဘၣ်ဃးဒီးနီၣ်ဘၣ်ဧါ. နီၣ်မ့မ့ၢ်မဲာ်ဒီဂၤညါဒီး နၢ်ဟူတၢ်အကိာ်ဖဲလဲၣ်. နီၣ်မ့မ့ၢ်နၢ်ဒီဂၤညါဒီး နၢတၢ်အကိာ်ဖဲလဲၣ်. ဘၣ်ဆၣ်ဒီးခဲကနံၣ်အံၤ ယွၤပာ်တၢ်အက့ၢ်အဂီၤတမံၤဒီးတမံၤလၢနီၣ်အပူၤ ဖဲဒၣ်အသးလီၤ. မုၢ်မဆါတနံၤညါအံၤ ပ identity ပတၢ်မ့ၢ်တၢ်လၢတၢ်အိၣ်ဖှိၣ်အပူၤန့ၣ် ပမ့ၢ်ဒၣ် ပနီၢ်ခိအက့ၢ်အဂီၤစုာ်စုာ်လၢ ကစၢ်ခရံာ်အနီၢ်ခိ body of Christ လၢအမ့ၢ်ဝဲဒၣ် တၢ်အိၣ်ဖှိၣ်ဝဲန့ၣ်အပူၤန့ၣ်လီၤ. ပဝဲသ့ၣ်တဖၣ်န့ၣ် ပကမ့ၢ်ဝဲဒၣ်အက့ၢ်အဂီၤဒ်လဲၣ်န့ၣ် ကလီၤဆီဝဲဒၣ် ပှၤတနီၤနီၤန့ၣ် ကမ့ၢ်ဝဲဒၣ်တၢ်အက့ၢ်အဂီၤသ့ၣ်တဖၣ်လၢအိၣ်ဖျါဝဲဒၣ် နထံၣ်ဘၣ်လၢနမဲာ်ချံ ဘၣ်ဆၣ်နာ်က့ ပှၤတနီၤနီၤန့ၣ် ကမ့ၢ်ဝဲဒၣ်နီၢ်ခိက့ၢ်အဂီၤသ့ၣ်တဖၣ်လၢ ပှၤတထံၣ်ဘၣ်အီၤ ဘၣ်ဆၣ်ပသ့ၣ်ညါလီၤ အခဲအံၤန့ၣ် ပနီၢ်ခိ ပ body part သ့ၣ်တဖၣ်အပူၤ တမ့ၢ်ထဲလၢပစုမ့ၢ်ဂ့ၤ ပမဲာ်ချံမ့ၢ်ဂ့ၤ ပနၢ်မ့ၢ်ဂ့ၤ တၢ်သ့ၣ်တဖၣ်အံၤမးအကါဒိၣ်ဘၣ်. တၢ်လၢအအိၣ်လၢပအိၣ်ပူၤသ့ၣ်တဖၣ် တၢ်ဆံးဆံးဖိတခါဒၣ်လဲာ်န့ၣ် မ့ၢ်ကဒံကဒါန့ၣ်န့ၣ် မၤဘၣ်ဒိဘၣ်ထံးပနီၢ်ခိသ့ဝဲဒၣ်လီၤ. အဃိသတးဒီး အလီၢ်အိၣ်လၢပကသ့ၣ်ညါလီၤက့ၤပတၢ်မ့ၢ်တၢ် ပမ့ၢ်ဝဲဒၣ် နီၢ်ခိက့ၢ်အဂီၤအပူၤ က့ၢ်အဂီၤလီၤဆီသ့ၣ်တဖၣ်, ပမ့ၢ်တၢ်အိၣ်ဖှိၣ်ဖိအဃိသတးဒီး ပမ့ၢ်က့ၢ်ဂီၤလီၤဆီသ့ၣ်တဖၣ် ပကဘၣ်ပာ်လုၢ်ပာ်ပှ့ၤ ပတၢ်မ့ၢ်တၢ်လၢတၢ်အိၣ်ဖှိၣ်ပူၤ လၢပတၢ်ဘၣ်ထွဲဒီးကစၢ်ခရံာ်အနီၢ်ခိ လၢမ့ၢ်ကစၢ်ခရံာ်တၢ်အိၣ်ဖှိၣ်ပူၤန့ၣ်လီၤ. လံာ်အ့းဖ့းစူး အဆၢဒိၣ် 2 အဆၢဖိ 10 န့ၣ် တဲဘၣ်ပှၤ, အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤန့ၣ်လီၤ. ဒ်သိးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်. အဃိသတးဒီး ပဝဲသ့ၣ်တဖၣ် ပမ့ၢ် design လၢကစၢ်ယွၤကတဲာ်ကတီၤပာ်. အဃိသတးဒီး ပမ့ၢ်ဝဲဒၣ် God's design မ့ၢ်နီၤ, God's design နီၤ မ့တမ့ၢ် design ယိယိ special design, ကစၢ်ယွၤအတၢ်က့ၢ်တၢ်ဂီၤ ကစၢ်ယွၤကတဲာ်ကတီၤပာ်ပှၤလီၤလီၤဆီဆီ တမ့ၢ်လၢပအိၣ်လၢတၢ်အိၣ်ဖှိၣ်ပူၤဝဲန့ၣ်န့ၣ် ပအိၣ်ဘၣ်စၢၤဘၣ်တီဘၣ်, တမ့ၢ် accident ဘၣ်. ပဟဲတုၤလၢတၢ်အိၣ်ဖှိၣ်ဝဲပူၤန့ၣ် တမ့ၢ်လၢပအိၣ်ဒီး တၢ်မၤဝဲန့ၣ်န့ၣ် ပမ့ၢ်တမၤ တအိၣ်ဘၣ်ပှၤဂၤကမၤ ဒ်န့ၣ်စ့ၢ်မ့ၢ်တမ့ၢ်, ပတၢ်မ့ၢ်တၢ်မုၢ်မဆါတနံၤညါ ပတၢ်လၢ်သ့ၣ်တဖၣ်ဒီး တၢ်လၢ ပအိၣ်ဝဲ အိၣ်ဆၢထၢၣ်ဝဲဒၣ်လၢတၢ်အိၣ်ဖှိၣ်ပူၤ မ့ၢ်တၢ်လၢအလီၤဆီ God's special design လၢကစၢ်ယွၤတိာ်ပာ်ဝဲဒၣ်လၢ ကစၢ်ယွၤအတၢ်အိၣ်ဖှိၣ်, ဒီးတၢ်ဝဲန့ၣ်န့ၣ် ပကသ့ၣ်ညါပ identity ဒီးပကလဲၤတၢ်လၢ God's special design ဝဲပူၤန့ၣ်လီၤ. အဃိသတးဒီး အလီၢ်တအိၣ်လၢပကကွၢ်ပှၤဂုၤပှၤဂၤနီၤ, ပကွၢ်ပှၤဝဲန့ၣ်ဒီး ပအဲၣ်ဒိးလီၤဂာ်လၢပှၤဂၤဝဲန့ၣ်, ပကွၢ်ပှၤဝဲန့ၣ် ယအဲၣ်ဒိးအိၣ်ဒီးတၢ်သ့တၢ်ဘၣ်ဒ်သိးပှၤဂၤဝဲန့ၣ် တမ့ၢ်ဘၣ်. ဒ်သိးလံာ်စီဆှံဖဲမုၢ်ဂၢ်ပတဲဝဲဒၣ် ပကွၢ်နၤဒီး ပမ့ၢ်အဲၣ်ဒိးလီၤဂာ်လၢနၤဒီး နီၢ်ခိခဲလၢာ်မ့မ့ၢ်နၤန့ၣ် ပထံၣ်တၢ်တသ့လၢၤဘၣ်. ပနီၢ်ခိခဲလၢာ်မ့မ့ၢ်မဲာ် ပနၢ်ဟူတၢ်တသ့လၢၤဘၣ်. အဃိသတးဒီး အလီၢ်တအိၣ်လၢပကကွၢ်ထဲပှၤဂုၤပှၤဂၤဒီးသးဆံးလီၤပသးဒီး ပ identity လၢပတၢ်မ့ၢ်တၢ်ဝဲလၢကစၢ်ယွၤအ special design ဝဲအပူၤန့ၣ် ပကမၤဟါမၢ်အီၤတမ့ၢ်ဘၣ်. ပမ့မ့ၢ်စုန့ၣ် ပကဘၣ်မ့ၢ်စုတၢ်မၤ, ပမ့မ့ၢ်ခီၣ်န့ၣ် ပကဘၣ်မၤခီၣ်တၢ်မၤလၢကစၢ်ယွၤအ design ဝဲအပူၤ လၢပကမၤဒုၣ်ဒုၣ်အထီၣ်ထီထီၣ်နီၢ်ခိက့ၢ်ဂီၤအပူၤန့ၣ်လီၤ. အဃိသတးဒီး အလီၢ်အိၣ်လၢပကသ့ၣ်နီၣ်ထီၣ်က့ၤ ပတၢ်မ့ၢ်တၢ်, ပမ့ၢ်ဝဲဒၣ်ကစၢ်ယွၤအနီၢ်ခိအက့ၢ်အဂီၤ, part of God's body, the body of Christ, ကစၢ်ယွၤ ကစၢ်ခရံာ်အနီၢ်ခိလၢမ့ၢ်ဝဲဒၣ်တၢ်အိၣ်ဖှိၣ်အပူၤန့ၣ် ပကသ့ၣ်ညါက့ၤအဂီၢ်န့ၣ်လီၤ. ဒ်န့ၣ်အသိး တၢ်နီၤဖးခံဘီတဘီန့ၣ် ပကဘၣ်မၤသကိးတၢ်လၢတၢ်ဒုၣ်ဒိၣ်ထီၣ်ထီထီၣ်ခရံာ်တၢ်အိၣ်ဖှိၣ်န့ၣ်လီၤ. ပကဘၣ်မၤသကိးတၢ်လၢတၢ်ဒုၣ်ဒိၣ်ထီၣ်ထီထီၣ်ခရံာ်တၢ်အိၣ်ဖှိၣ်န့ၣ်လီၤ. အဃိသတးဒီး ပဘၣ်သ့ၣ်ညါပတၢ် လုၢ်တၢ်ပှ့ၤဘၣ်နီၤ. ပ value ပကသ့ၣ်ညါဝံၤလီၢ်ခံန့ၣ် ပကဘၣ်ပာ်ဖှိၣ်မၤသကိးတၢ်လၢတၢ်ဒုးဒိၣ်ထီၣ်ထီထီၣ်တၢ်အိၣ်ဖှိၣ်အဂံၢ်အဘါအဂီၢ်န့ၣ်လီၤ. ဖဲမုၢ်ကၢၢ်လံာ်စီဆှံ ဖဲ 1 ကရံၣ်သူး 14, 12 န့ၣ် တဲဝဲဒၣ် ဂဲၤလိာ်အါတက့ၢ်လၢတၢ်မၤ လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. အဝဲန့ၣ်လၢအဲကလံးတၢ်ကတိၤန့ၣ် ကိးဝဲဒၣ် edification မ့ၢ်နီၤ, edification လၢ ဟ့လ့ၣ်ကျိာ်မ့ၢ်နီၤ, လၢ Greek ကျိာ်န့ၣ် အဝဲကိးဝဲဒၣ်လၢ oikodome မ့ၢ်နီၤ. ဆိုတော့ တၢ်ကတိၤဝဲ တၢ်မၤထီၣ်မၤထီ အဝဲ edification ဝဲအံၤန့ၣ်န့ၣ် အဝဲ မူရင်း အတၢ်ကတိၤဂံၢ်ထံးန့ၣ် အဝဲဘၣ်ထွဲလိာ်သးလၢတၢ်သူၣ်ထီၣ်ဝဲဒၣ် တၢ်သူၣ်ထီၣ်မ့ၢ်နီၤ, building မ့တမ့ၢ် architecture မ့ၢ်နီၤ. အဃိသတးဒီး တၢ်လၢ တၢ်အိၣ်ဖှိၣ်အပူၤ ပမၤထီၣ်မၤထီတၢ်န့ၣ် လီၤဂာ်လိာ်အသးလၢ ပသူၣ်ထီၣ်ဘှီထီၣ်တၢ်သူၣ်ထီၣ်တခါ. အဃိသတးဒီး ပဟဲတုၤလၢတၢ်အိၣ်ဖှိၣ် မုၢ်မဆါတနံၤညါအံၤ တနံၤညါအံၤ 11 နၣ်ရံၣ်ဘၣ်အံၤ ပကဘၣ်လဲၤဘါယွၤလၢတၢ်အိၣ်ဖှိၣ်ပူၤ ပဟဲန့ၣ်တမ့ၢ်ဒ်သိး ပဟဲလၢပကဒိကနၣ်တၢ် လၢတၢ်အိၣ်ဖှိၣ်ဖီခိၣ် လၢ stage ဖီခိၣ် သရၣ်သမါသ့ၣ်တဖၣ်အံၤန့ၣ် က perform တၢ် လၢကဟ့ၣ်ထီၣ်တၢ် ကစံၣ်တဲၤတဲလီၤတၢ်ဒီးပဝဲသ့ၣ်တဖၣ်အံၤန့ၣ်န့ၣ် ပကဆ့ၣ်နီၤဒိကနၣ်ဒီး ပကမၤန့ၢ်တၢ်ဂံၢ်တၢ်ဘါ passive participation ဒ်န့ၣ်စ့ၢ်မ့ၢ်တမ့ၢ်ဘၣ်. ပကဘၣ်မ့ၢ်ဝဲဒၣ် active participation မ့ၢ်နီၤ. ပကဘၣ်ဟူးဂဲၤလၢတၢ်အိၣ်ဖှိၣ်တၢ်ဖံးတၢ်မၤပူၤ ဒီးဖဲပဟဲနုာ်လီၤလၢတၢ်အိၣ်ဖှိၣ်ပူၤန့ၣ် ပကဘၣ်သ့ၣ်ညါလၢ ပဟဲတုၤလၢ construction site မ့ၢ်နီၤ. ပဟဲတုၤလၢ ပကတဲလဲၣ် ဆောက်လုပ်ရေး site တခါလၢ ပကဘၣ်သူၣ်ထီၣ်ဘှီထီၣ်တၢ်အဂီၢ် ပမ့ၢ်ဝဲဒၣ် ပှၤလၢကဘၣ်သူၣ်ထီၣ်ဘှီထီၣ်တၢ်အဂီၢ်အသိး ပတၢ်သူၣ်ထီၣ်ဘှီထီၣ်န့ၣ် ကဘၣ်မ့ၢ်ဝဲဒၣ်တၢ်သူၣ်ထီၣ်ဘှီထီၣ်အဃံအလၤ လၢကစၢ်ယွၤအလၤကပီၤကအိၣ်ဖျါထီၣ်. အဃိသတးဒီး ဖဲပဟဲတုၤလၢတၢ်အိၣ်ဖှိၣ် အတၢ်ဖံးတၢ်မၤသ့ၣ်တဖၣ် တၢ်ဘါတၢ်ရဲၣ်တၢ်ကျဲၤတဘျီလၢ်လၢ်န့ၣ် ပကဘၣ်သ့ၣ်နီၣ်ထီၣ်က့ၤဝဲဒၣ်လၢ ပမ့ၢ်ပှၤသ့ၣ်တဖၣ်လၢအကဘၣ်သူၣ်ထီၣ်ဘှီထီၣ် ကစၢ်ယွၤ ပှၤဂီၢ်မုၢ်သ့ၣ်တဖၣ် ပကဘၣ်သူၣ်ထီၣ်ဘှီထီၣ်တၢ်အိၣ်ဖှိၣ်အဃံလၤန့ၣ်လီၤ. အဃိသတးဒီး လံာ်အ့းဖ့းစူး အဆၢဒိၣ် 4 အဆၢဖိ 15, 16 တဲဝဲဒၣ်လၢ အခိၣ်တလိာ်ပဟံးဃာ်တၢ်မ့ၢ်တၢ်တီလၢတၢ်အဲၣ်တၢ်ကွံပူၤသတးဒီး ပကဒိၣ်ထီၣ်အါထီၣ်လၢတၢ်ခဲလၢာ်ဆူ အဝဲဒၣ်လၢအမ့ၢ်တၢ်အခိၣ်အပူၤ ဒ်ပစံးတၢ်အသိး ခရံာ်အပူၤလီၤ. လၢအဝဲဒၣ်အပူၤ တၢ်ဒုးတံၢ်လိာ်ပသးဒီဂၤညါအဆၢဒီး ဒုးစဲဘူးဝဲဒၣ်လၢကယဲၢ်အဆၢလၢမၤစၢၤတၢ်ဒ်အဂီၢ်တမံၤ ဒီးတမံၤမၤဝဲအသိးသတးဒီး မၤဒိၣ်ထီၣ်နီၢ်န့ၢ် ဒ်သိးအကထီၣ်ဝဲထီဝဲလၢအကစၢ်ဒၣ်ဝဲလၢတၢ်အဲၣ်တၢ်ကွံပူၤန့ၣ်လီၤ. မုၢ်မဆါတနံၤညါအံၤ တၢ်အိၣ်ဖှိၣ်န့ၣ် လိၣ်ဝဲဒၣ်လၢ edification လၢ ပမုၢ်ကပတဲဝဲဒၣ်လၢ ပကဘၣ် construct တၢ် ပကဘၣ်သူၣ်ထီၣ် ပကဘၣ်မၤဒိၣ်ထီၣ်ထီထီၣ် ပကဘၣ်မၤဒိၣ်ထီၣ်ထီထီၣ်လိာ် ပဝဲတဂၤဒီးတဂၤ ဒီးတၢ်ဝဲအံၤန့ၣ် ပကဘၣ်မၤဝဲဒၣ်လၢတၢ်အဲၣ်တၢ်ကွံအပူၤန့ၣ်လီၤ. လံာ်ကလၤတံအဆၢဒိၣ် 5 အဆၢဖိ 13 တဲဝဲဒၣ်, အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကိးက့ၤသုဆူတၢ်ထူၣ်ဖျဲးအပူၤလီၤ. ထဲတၢ်အံၤ သုတမၤသုလၢ သုတမၤသုတၢ်ထူၣ်ဖျဲးန့ၣ်လၢတၢ်ဒုးအိၣ်ထီၣ်ပဖံးပညၣ်အလီၢ်တဂ့ၤ. မ့မ့ၢ်လၢတၢ်အဲၣ်တၢ်ကွံန့ၣ် မၤစၢၤလိာ်သုသးတက့ၢ်. လံာ်ဧ့ၤဘြံၤအဆၢဒိၣ် 10 အဆၢဖိ 24, 25 စ့ၢ်ကီး ကွဲးပာ်ဖျါဝဲဒၣ်လၢ မ်ပကွၢ်လိာ်ပသးတဂၤဒီးတဂၤ ဒ်သိးပကသဆၣ်ထီၣ်လိာ်ပခံဆူ တၢ်အဲၣ်တၢ်ကွံ ဒီးတၢ်မၤဂ့ၤတၢ်န့ၣ်တက့ၢ်. ဟးဆှဲးပတၢ်အိၣ်ဖှိၣ်ရိဖှိၣ်ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသဆၣ်ထီၣ်လိာ်ပခံဒီးပထံၣ်မုၢ်တနံၤဘူးထီၣ်ဒီး မ်ပသဆၣ်လိာ်ပခံဒံးအါထီၣ်တက့ၢ်. ပအိၣ်လၢတၢ်အိၣ်ဖှိၣ်ပူၤန့ၣ် ပလဲၤလၢ individualism တသ့ဘၣ်. ပကဘၣ်မ့ၢ်ဝဲဒၣ် communal, ပကဘၣ်မ့ၢ်ဝဲဒၣ်ပှၤတဖုအသိး မုၢ်မဆါတနံၤညါအံၤ ပတၢ်မ့ၢ်တၢ် ဒီးပတၢ်မၤသကိးတၢ်လၢတၢ်အိၣ်ဖှိၣ်ပူၤန့ၣ် တမ့ၢ်လၢ ပဝဲတဂၤဒၣ်တဂၤ တဂၤဒၣ်တဂၤ ပကလဲၤလၢ ယကမၤဖဲဒၣ်ယသး ယကမၤဖဲဒၣ်သးတသ့ဘၣ်. ပကဘၣ်မၤသကိးတၢ်ဒ်တၢ်အိၣ်ဖှိၣ်ဖိသ့ၣ်တဖၣ် ပှၤတဖု ပှၤဂီၢ်မုၢ်တဖုအသိး လၢပကဒုးကဲထီၣ်တၢ် ဒီးတၢ်ဝဲန့ၣ်န့ၣ် ပကဘၣ်မၤလၢတၢ်အဲၣ်တၢ်ကွံပူၤန့ၣ်လီၤ. ပမ့ၢ်ကွၢ်တၢ်အိၣ်ဖှိၣ်တၢ်စံၣ်စိၤတဲစိၤန့ၣ် တၢ်အိၣ်ဖှိၣ်ခဲလၢာ်န့ၣ် ဘၣ်တၢ်သူၣ်ထီၣ်အီၤလၢ တမ့ၢ်လၢပှၤတဂၤပှၤတဖုတၢ်ဖံးတၢ်မၤ ပှၤတဂၤပှၤ ပကတဲလၢပှၤစှၤဂၤအတၢ်ဖံးတၢ်မၤဘၣ်. မ့ၢ်ပှၤခဲလၢာ်ပာ်ဖှိၣ်ထီၣ်အသးလၢ ပကတဲလၢတၢ်စူၢ်တၢ်နာ်ပူၤလၢတၢ်အဲၣ်တၢ်ကွံပူၤ တၢ်အိၣ်ဖှိၣ်သ့ၣ်တဖၣ် ဒိၣ်ထီၣ်ထီထီၣ်ဝဲဒၣ်န့ၣ်လီၤ. မုၢ်မဆါတနံၤညါအံၤ တၢ်အဲၣ်တၢ်ကွံမ့ၢ်စှၤန့ၣ် ပတၢ်အိၣ်ဖှိၣ်န့ၣ် အဂံၢ်ဘါကစၢ်လီၤ. တၢ်အဲၣ်တၢ်ကွံမ့ၢ်အါန့ၣ် ပတၢ်အိၣ်ဖှိၣ်အဂံၢ်ဘါကဆူၣ်လီၤ. အဃိသတးဒီး ဖဲပကွၢ်လီၤပသးန့ၣ် ပတၢ်အိၣ်ဖှိၣ်ပူၤန့ၣ် ပကကွၢ်ဝဲဒၣ်မ့ၢ် ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်ဆူၣ်အိၣ်ချ့ကစီဒီဧါ. မ့ၢ်ပမၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ သကိးသိးကစီဒီဧါ. အလီၢ်အိၣ်လၢပကသံကွၢ် မ့ၢ်ယမၤဒၣ်ထဲယတၢ်ဖံးတၢ်မၤ မ့ၢ်ယမၤဒၣ်လၢတၢ်အိၣ်ဖှိၣ်အဂီၢ်ဧါ. ဒ်န့ၣ်အသိး တၢ်ခံခါတခါန့ၣ် မ့ၢ်ယတၢ်စံးတၢ်ကတိၤသ့ၣ်တဖၣ်န့ၣ် ကဲထီၣ်တၢ် ပကတဲလဲၣ် တၢ်မၤထီၣ်မၤထီပှၤဂၤ မ့တမ့ၢ်မၤဘၣ်ဒိဘၣ်ထံးပှၤဂၤ, ယတၢ်ကတိၤဝဲန့ၣ်န့ၣ် မ့ၢ်မၤဘျါပှၤဂၤအသးတၢ်ဆူးတၢ်ဆါသ့ၣ်တဖၣ်, မၤမုာ်မၤခုၣ်ပှၤဂၤသ့ကစီဒီဧါ. အလီၢ်အိၣ်လၢပကသံကွၢ်စီကွၢ်က့ၤ. ဒ်န့ၣ်အသိး ပမၤတၢ်လၢတၢ်အိၣ်ဖှိၣ်ပူၤဝဲန့ၣ်န့ၣ် မ့ၢ်လၢပမံလၤသးကပီၤကအိၣ်အဂီၢ်ဧါ, မ့တမ့ၢ်ကစၢ်ယွၤအလၤကပီၤကအိၣ်ဖျါထီၣ်ဧါ. အလီၢ်အိၣ်လၢပကဘၣ်ဆိကမိၣ်ကွၢ်, ဒီးတၢ်ဝဲန့ၣ်ခဲလၢာ်န့ၣ် ပကဘၣ်မၤလၢတၢ်အဲၣ်တၢ်ကွံပူၤန့ၣ်လီၤ. အဃိသတးဒီး ပမ့ၢ်ကွၢ် ယဖးဘၣ်တၢ်ကွဲးဖိတခါဘၣ်နီၤ, လၢတၢ်အိၣ်လၢတၢ်အိၣ်ဖှိၣ်န့ၣ်မ့ၢ် ပကတဲလၢ society တခါလၢအကါဒိၣ်ဝဲဒၣ် လၢကဒုးအိၣ်ထီၣ်တၢ်ဖံးတၢ်မၤသ့ၣ်တဖၣ်, အါစုအါဘျီ တၢ်လၢ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် မ့ၢ်ကမၤတၢ်တခါတခါန့ၣ် အဝဲသ့ၣ်ကွၢ်လီၤအသးဘၣ်နီၤ, ပှၤဝဲန့ၣ်မၤတၢ်ကစီဒီဧါ, ပှၤဝဲန့ၣ်မၤတၢ်ကစီဒီဧါ. အါတက့ၢ်န့ၣ် တၢ်ဖံးတၢ်မၤတခါကစးထီၣ်အဂီၢ်န့ၣ် ပကွၢ်လိာ်ပသးဘၣ်နီၤ, ပှၤဝဲန့ၣ်မ့ၢ်မၤမးယကမၤလီၤ, ပှၤဝဲန့ၣ်မ့ၢ်မၤမးယကမၤလီၤ. အဃိသတးဒီး လၢအဝဲအတၢ်ကွဲးအပူၤန့ၣ် အဝဲကိးဝဲဒၣ် threshold model of collective action မ့ၢ်နီၤ, ပှၤလၢအအဲၣ်ဒိးမၤတၢ်အဂံၢ်ဆူၣ်ဘါဆူၣ် ပကတဲအိၣ်ဒီးတၢ်ထံၣ်စိသ့ၣ်တဖၣ်အိၣ်ဝဲဒၣ်, ပှၤတနီၤနီၤန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်လၢပှၤလီၢ်ခံ အိၣ်လၢတၢ်ခူသူၣ် ကွၢ်ဝဲဒၣ် ပှၤမ့ၢ်မၤတၢ်မၤပူၤအိၣ်ခံဘၣ်နီၤ. အဃိသတးဒီးတၢ်အိၣ်ဖှိၣ်အပူၤန့ၣ် ကဘၣ်ကရၢကရိထီၣ်က့ၤဝဲဒၣ် ပှၤလၢအသးဆူၣ်အိၣ်ဒီးတၢ်ထံၣ်စိသ့ၣ်တဖၣ်, အါစုအါဘျီန့ၣ် တၢ်လၢ် ပအိၣ်ဒီးတၢ်လၢ်သ့ၣ်တဖၣ်န့ၣ် ပတဘၣ်မၤလီၤပြံလီၤပြါဘၣ်, ပကဘၣ်ပာ်ဖှိၣ်ဝဲဒၣ် ပှၤလၢအိၣ်လၢတၢ်အိၣ်ဖှိၣ်ပူၤအတၢ်လၢ်သ့ၣ်တဖၣ် လၢတၢ်မၤသကိးတၢ်လၢတၢ်အဲၣ်တၢ်ကွံအပူၤအဂီၢ်န့ၣ်လီၤ. အါစုအါဘျီ တၢ်ကွဲးဖိတခါတဲဝဲဒၣ်လၢ တၢ်လၢတၢ်အိၣ်ဖှိၣ်န့ၣ် ပှၤထံၣ်ထဲဒၣ်လၢတၢ်ဂံၢ်စၢ်ဘါစၢ်သ့ၣ်တဖၣ်ဘၣ်နီၤ, deficit model ဒ်လဲၣ်စ့ၢ်မနုၤလဲၣ်န့ၣ် အဒိပထံၣ်ဝဲဒၣ်လၢ အိၣ်တၢ်အိၣ်ဖှိၣ်ပူၤ ပှၤဖှီၣ်ဖိယာ်ဖိသ့ၣ်တဖၣ်အိၣ်ထဲအံၤလီၤ, ပှၤမုၣ်ကမဲသ့ၣ်တဖၣ်အိၣ်ထဲအံၤလီၤ, ပကဘၣ်မၤဂ့ၤမၤစၢၤ, ဒီးတၢ်ဝဲန့ၣ်ဒုး တၢ်မၤဂ့ၤမၤစၢၤဒုးဂ့ၤဝဲဒၣ်ဘၣ်နီၤ. ဘၣ်ဆၣ်သနာ်က့ ပ focus ထဲဒၣ်လၢ ပတၢ်လီၤတူာ်လီၤကာ်သ့ၣ်တဖၣ်ဒီး မတၤန့ၣ်လိၣ်တၢ်မၤစၢၤမနုၤ မတၤန့ၣ်လိၣ်တၢ်မၤစၢၤမနုၤဒီး အါတက့ၢ်န့ၣ် ပမၤစၢၤလိာ်သကိးပသးဒီး ပမုၢ်လၢ်ဝဲဒၣ်တၢ်မၤစၢၤလၢ ကဟဲလၢအဂုၤအဂၤသ့ၣ်တဖၣ် အိၣ်ဒၣ်ထဲပဘၣ်ဖံးကွဲးလၢာ်ဒီး ပတၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကြၢးဒိၣ်ထီၣ်ထီထီၣ် ကြၢးဂုာ်ထီၣ်ပသီထီၣ်အလီၢ်န့ၣ် တဂုာ်ထီၣ်ပသီထီၣ်အါအါဘၣ်နီၤ. အဃိသတးဒီး အဝဲတဲဝဲဒၣ်တၢ်လၢတၢ်အိၣ်ဖှိၣ်န့ၣ် ကြၢးမ့ၢ်ဝဲဒၣ်လၢပထံၣ်ဝဲဒၣ်ပတၢ်လၢ်သ့ၣ်တဖၣ်ဘၣ်နီၤ. အဒိတၢ်အိၣ်ဖှိၣ်ဖိသ့ၣ်တဖၣ်အကျါ တၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်အိၣ်ဒၣ်လဲာ်န့ၣ် ပကထံၣ်ဝဲဒၣ် ပှၤဝဲန့ၣ်ဒုးမၤတၢ်ဝဲသ့, ပှၤဝဲန့ၣ်ဒုးမၤတၢ်ဝဲသ့, အဝဲအိၣ်ဒီးတၢ်လၢ်ဝဲ, အဝဲအိၣ်ဒီးတၢ်လၢ်ဝဲ. အဃိသတးဒီး ကဲအဒိဒ်သိးတၢ်တခါခါမ့ၢ်အိၣ်ထီၣ်န့ၣ် ကဲပှၤဝဲန့ၣ် ပမၢအီၤသ့လီၤ, ပှၤဝဲန့ၣ်န့ၣ် ပမၢအီၤသ့လီၤ, ပကရၢကရိထီၣ်တၢ်ဖံးတၢ်မၤသ့ၣ်တဖၣ်အံၤဒ်သ့လီၤ. အဃိသတးဒီး ပမ့ၢ်မၤဒ်န့ၣ်စ့ၢ်မနုၤန့ၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤထီၣ်လဲၤထီဒီးချ့ဝဲဒၣ်သ့န့ၣ်လီၤ. အဃိသတးဒီး ပဝဲနီၢ်တဂၤတဂၤမ့ၢ်ဂ့ၤ, ပတၢ်ကရၢကရိသ့ၣ်တဖၣ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ်ဒီး ပကတဲလၢတၢ်ကရၢကရိဖးဒိၣ်သ့ၣ်တဖၣ်မ့ၢ်ဂ့ၤန့ၣ် ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဖဲ ပကွၢ်ဝဲဒၣ်ပတၢ်အိၣ်ဖှိၣ်ဖိသ့ၣ်တဖၣ်ဒ် အိၣ်ဒီးတၢ်လၢ်သ့ၣ်တဖၣ်လၢတၢ်မၤသကိးအဂီၢ်န့ၣ်လီၤ. အဃိသတးဒီး လၢပတၢ်မၤသကိးအဂီၢ်န့ၣ် ပကဘၣ်သ့ၣ်ညါလီၤက့ၤပသး ပမၤသကိးတၢ်ထဲပဂံၢ်ပဘါဒၣ်ပဝဲတသ့ဘၣ်, ပမၤတဂၤတသ့ဘၣ်, ဘၣ်ဆၣ် ဖဲတၢ်အိၣ်ဖှိၣ်ဖိသ့ၣ်တဖၣ်ပာ်လုၢ်ပာ်ပှ့ၤလီၤအသး ဒီးမၤတၢ်န့ၣ် အဝဲန့ၣ်ကစၢ်ယွၤအလၤကပီၤကအိၣ်ဖျါထီၣ်န့ၣ်လီၤ. လံာ် 1 ကရံၣ်သူး 10:31 တဲဝဲဒၣ် မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. အဃိသတးလၢခံကတၢၢ်န့ၣ် တၢ်အိၣ်ဖှိၣ် ဖဲပတဲလၢတၢ်အိၣ်ဖှိၣ်န့ၣ် ပထံၣ်ဝဲဒၣ်ဒ်သိးပှၤပာ်ဖှိၣ်ထီၣ်အသး ဘၣ်ဆၣ်အဝဲန့ၣ်တမ့ၢ်ထဲလၢနီၢ်ခိတၢ်ကရၢကရိဘၣ်. တၢ်အိၣ်ဖှိၣ်မ့ၢ်ဝဲဒၣ် ကစၢ်ခရံာ်အတလးမူးပိာ်မုၣ်လၢအဘၣ်တၢ်ပှ့ၤက့ၤအီၤလၢကစၢ်ခရံာ်အသွံၣ်လီၤ. ကစၢ်ခရံာ်န့ၣ်ပာ်လုၢ်ပာ်ပှ့ၤဝဲဒၣ်တၢ်အိၣ်ဖှိၣ်, ကစၢ်ခရံာ်န့ၣ်ပှ့ၤက့ၤဝဲဒၣ်တၢ်အိၣ်ဖှိၣ်လၢအသွံၣ် အဝဲန့ၣ်န့ၣ်လံာ်စီဆှံပာ်ဖျါဝဲဒၣ် တၢ်ကစၢ်ခရံာ်အနီၢ်ကစၢ်ဒၣ်ဝဲ, ကစၢ်ခရံာ်လၢပတဲလၢပအဲၣ်အီၤနီၢ်ကစၢ်ဒၣ်ဝဲန့ၣ် ပှ့ၤက့ၤတၢ်အိၣ်ဖှိၣ်ဝဲလၢအသွံၣ်တၢ် ပဝဲ ပတအဲၣ်တၢ်အိၣ်ဖှိၣ်န့ၣ် ပအိၣ်ကသ့ဧါ. ပဝဲသ့ၣ်တဖၣ်စ့ၢ်ကီး ပကြၢးပာ်လုၢ်ပာ်ပှ့ၤတၢ်အိၣ်ဖှိၣ်ဝဲအံၤ, ပကြၢးပာ်လုၢ်ပာ်ပှ့ၤပတၢ်မ့ၢ်တၢ် ဒီးမၤသကိးတၢ်လၢပလီၢ်ပကျဲပသနၢၣ်ဒၣ်ဝဲ လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. တၢ်ကတိၤဖိတဘီတဲဝဲဒၣ်လၢ Jesus is the hope of the world and the local church is the vehicle of expressing that hope to the world. တၢ်လၢကစၢ်ခရံာ်န့ၣ် မ့ၢ်ဝဲဒၣ်ဟီၣ်ခိၣ်အတၢ်မုၢ်လၢ်န့ၣ်လီၤ. မ့မ့ၢ်တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် တၢ်ပီးတၢ်လီတခါလၢအပာ်ဖျါထီၣ်တၢ်မုၢ်လၢ်ဝဲဆူဟီၣ်ခိၣ်န့ၣ်လီၤ. မုၢ်မဆါတနံၤညါအံၤ ခရံာ်ဒီးတၢ်အိၣ်ဖှိၣ်အဂီၢ်, ခရံာ်န့ၣ်မ့ၢ်ဝဲဒၣ်ဟီၣ်ခိၣ်အတၢ်မုၢ်လၢ်အသိးန့ၣ်, မ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပလီၢ်ပကျဲသနၢၣ်ဒၣ်ဝဲ ပကပာ်လုၢ်ပာ်ပှ့ၤလီၤပသး ဒီးပကမၤသကိးတၢ် လၢတၢ်အိၣ်ဖှိၣ်ပူၤ လၢပကပာ်ဖျါက့ၤ တၢ်မုၢ်လၢ်ဝဲ ဆူဟီၣ်ခိၣ်ဖိအဂၤသ့ၣ်တဖၣ်န့ၣ် မ့ၢ်တၢ်ဟ့ၣ်ဘါလၢဆၢကတီၢ်နၣ်ခဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.